ဂီၤလၢအဂ့ၤ, ဂီၤလၢအဂ့ၤ တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်ဖဲမဟါတနံၤ ဒ်သိးဒီးတၢ်ဂီၤမူလၢယ post လီၤလီၤ. ယအိၣ်ဒီးတၢ်လဲၤတၢ်က့ၤလၢတၢ်ဖံးစၢၤမၤစၢၤအဃိသတးဒီးန့ၣ်ဒီး ဘၣ်ဃးဒီးတၢ်ကစီၣ်တကပၤန့ၣ် ယတဲလီၤချုးညီလၢဂီၤခီ ယတချုးလဲၤတၢ်ဘၣ်တထံၣ်ဝံၤဘျီန့ၣ်ဒီး ဖဲမနၤ ယတဲလီၤဘၣ်ဃးဒီးပယီၤဟဲတၢၤလီၤ ဟဲစူၣ်လီၤမ့ၣ်ပိၢ် ဖဲသုးက့ဃုဟီၣ်ကဝီၤ တၢ်ကစီၣ်န့ၣ်ဒီး ယတဲချုးဝဲဒၣ်ခံခါန့ၣ်လီၤ. မ့မ့ၢ်တၢ်ကစီၣ်လၢယကဟံးန့ၢ်ဒီးဟဲဖးပၠးဂုာ်တံၤသကိးသ့ၣ်တဖၣ်အံၤ တၢ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ KIC အဝဲကွဲးလီၤဃာ်ဝဲဒၣ်ဖဲမဟါတနံၤ ဘၣ်ဆၣ်သနာ်က့ဒီး ယဆိကမိၣ်သးပှၤလၢအဖးတၢ်ကစီၣ်မုာ်ကွၢ်တၢ်ကစီၣ်ကဲသ့ၣ်တဖၣ်ဒုး သုကသ့ၣ်ညါလံတၢ်ကစီၣ်တခါအံၤနီၤ. တမံၤဂ့ၤတလါဂ့ၤဒီး သုကွၢ်ပၠးကွၢ် လၢယကတဲပၠးဂုာ်သု လၢယနီၢ်ကစၢ်ဒၣ်ဝဲအတၢ်ကစီၣ်အဆၢနီၤတခါအံၤ တဘျီကဒီးတက့ၢ်. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ လိၣ်ရှါ သုးကလၢၤအပူၤ ပယီၤသုးတဖၣ်ပာ်တ့ၢ်ကွံာ်အသုးကလၢၤ ဒီးစံၣ်ဖျိးထီၣ်ကွံာ်ဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အဝဲန့ၣ်ဒုးတၢ်လီၢ်န့ၣ်လၢလိၣ်ရှါတဲဝဲဒၣ် အိၣ်ဖဲလဲၣ်တတီၤန့ၣ်ဒုး ယဆိကမိၣ်သးလၢတၢ်ကစီၣ်ကကွဲးဒုးသ့ၣ်ညါ ပဝဲဒၣ်ဆူမဲာ်ညါန့ၣ်လီၤ. အဝဲအံၤဒုး တမ့ၢ်လၢတဲဝဲဒၣ်ပှၤလဲၤထီၣ်တၢ်ဒုးကဲထီၣ် ပှၤလဲၤခးအီၤဒီးအဖျိးကွံာ်ဒုးတမ့ၢ်ဘၣ်. တၢ်ကစီၣ်တဲဝဲဒၣ်လၢအပာ်တ့ၢ်ကွံာ်ဝဲဒၣ်လိၤလိၤမ့ၢ်လီၤ တဲဝဲကကန့ၣ် ဒ်သိးဒၣ်ပူၤကွံာ်န့ၣ်ဒုး ပထံၣ်ဘၣ်လၢတဘျုးဖျၢၣ်ညါ ခီဖျိလၢပှၤလဲၤမၤတံာ်တာ်အီၤ အါထီၣ်အါထီၣ်အါထီၣ်အိၣ်ဝဲဒၣ်ဒုး ကနၣ်ဝဲဒၣ်အဆင်တပြေလၢၤဘၣ်, တၢ်အိၣ်သးတဂ့ၤလၢၤဘၣ်, မ့ၢ်အိၣ်တံၢ်တံၢ်န့ၣ်ဒုးဘၣ်ဒီး တမံဘၣ်ဘၣ် တဂဲၤဘၣ်ဘၣ် တအိၣ်ဘှံးဘၣ် တအိၣ်သးဘၣ်ဘၣ်အဃိသတးဒီးန့ၣ်ဒုး ကဘၣ်ပာ်တ့ၢ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲမဟါတနံၤ လါ September 13 သီ 2024 နံၣ်န့ၣ်လီၤ. တၢ်ကစီၣ်ခိၣ်တီဖီလာ်အဝဲကွဲးကဒီးဝဲဒၣ် ကကအံၤ KNU ကညီဒီကလုာ်စၢဖှိၣ်ကရၢ သုးက့ဃု ဒူပျၢ်ယၤကီၢ်ရ့ၣ် ဝီၢ်ရ့ၣ်ကီၢ်ဆၣ် ဝီၢ်ရီဟီၣ်ကဝီၤ လိၣ်ရှါသုးကလၢၤအပူၤ ပယီၤသုးတဖၣ် ပာ်တ့ၢ်ကွံာ်အသုးကလၢၤ ဒီးစံၣ်ဖျိးထီၣ်ကွံာ်ဝဲ ဖဲမဟါ လါ September 11 သီ မုၢ်နၤခီ အဆၢကတီၢ်အဂ့ၢ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲန့ၣ်လီၤ. တၢ်ဂ့ၢ်န့ၣ်ဒီး ပယီၤသုးန့ၣ်စံၣ်ဝဲဒၣ်လၢ 11 သီမုၢ်နၤခီလံ တဲဝဲဒၣ် ကကန့ၣ် တၢ်လီၢ်တၢ်ကျဲန့ၣ်ဒီး လၢသုးက့ဃု ဒူပျၢ်ယၤကီၢ်ရ့ၣ် ကီၢ်ဆၣ်ဃီန့ၣ်ဒီး ကိးဝဲဒၣ်လၢဝီၢ်ရ့ၣ်ကီၢ်ဆၣ် ဝံၤဘျီန့ၣ်ဒီး ဝီၢ်ရီဟီၣ်ကဝီၤ ဝီၢ်ရ့ၣ်ဖဲန့ၣ် ဝီၢ်ရီ တၢ်အမံၤကကန့ၣ် မၤတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးကဒီးဝဲဒၣ်ကကအံၤ လိၣ်ရှါသုးကလၢၤ ဝံသးစူၤ လိၣ်ရှါသုးကီၣ်ကးအသုးကလၢၤအပူၤ ပယီၤသုးတဖၣ်အံၤ စးထီၣ်ဖဲလါအီကူးအပူၤ KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးတၢ်ပၢဆှၢသုးပာ်ဖှိၣ်တဖၣ် ပာ်ဖှိၣ်သးကးတံာ်ကဝီၤထီၣ်ခးအဝဲသ့ၣ်တဖၣ် ဒီး drone အိၣ်ဝဲအဃိ တူၢ်ဝဲတန့ၢ်လၢၤဘၣ် ဒီးဃ့ၢ်ထီၣ်ကွံာ်ဝဲလၢအသုးကလၢၤအပူၤအဂ့ၢ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲဒ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤဒုးအဆၢဖျါထီၣ်လံ, ဘၣ်မနုၤအဃိသတးလဲၣ် ဘၣ်ပာ်တ့ၢ်ကွံာ်ဝဲဒၣ်အသုးကလၢၤတဖျၢၣ်အံၤ မ့မ့ၢ်လၢဖျၢ မ့မ့ၢ်လၢတၢၢ်ဒ့န့ၣ်ဒုးအဒၢမး အိၣ်ဝဲဒၣ်လၢအပူၤတဘူၣ်လၢၤဘၣ် တၢ်တဲဝဲပှၤလဲၤဆဲးထူအီၤဒီး drone နၤ လၢလါအီကူးလံ တဲဝဲဒၣ်ကကန့ၣ်န့ၣ် ပကလဲၤကနၣ်ပၠးကွၢ်ပှၤလၢအဝဲ ပာ်ဖျါထီၣ်တၢ်တဂၤ အဝဲတဲဝဲဒၣ်ကကအံၤ တဲဝဲဒၣ် အဝဲစံးဝဲလၢ ပယီၤန့ၣ် စံၣ်ထီၣ်ဝဲဒၣ်လၢသုးကလၢၤအပူၤဖဲမုၢ်နၤတၢ်ခံးအဆၢကတီၢ်လီၤ တဲဝဲဒၣ်. ဘၣ်မနုၤအဃိလဲၣ်န့ၣ် တဲဝဲ မုၢ်ဝါထီၣ်အဆၢကတီၢ်န့ၣ် တၢ်ပၢဆှၢသုးပာ်ဖှိၣ်တဖၣ် လဲၤထီၣ်န့ၣ် အဝဲသ့ၣ်တအိၣ်နီတဂၤလၢၤဘၣ် တဲဝဲဒၣ်. တအိၣ်နီတဂၤလၢၤဘၣ် တဲဝဲ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ပၢဆှၢသုးပာ်ဖှိၣ်တကပၤ လဲၤမၤဖှိၣ်အဝဲသ့ၣ်ဒီး drone အဃိ တူၢ်ဝဲတကဲလၢၤဘၣ် ဒီးစံၣ်ဖျိးထီၣ်ကွံာ်ဝဲလီၤ. အဝဲသ့ၣ်တဖၣ်အံၤ က့ၤစံၣ်လီၤလၢသရိာ်ဝါတကပၤတခီလီၤ. မ့မ့ၢ်လၢအသုးကလၢၤအပူၤတခီ ပာ်တ့ၢ်ဝဲ ဟီၣ်လာ်မ့ၣ်ပိၢ် ဒီးမ့ၣ်ပိၢ်တၢ်မဲာ်ညါတဖၣ်လီၤအဂ့ၢ်စံးဝဲန့ၣ်လီၤ. အဝဲအံၤန့ၣ်ဒီးပှၤလၢအပာ်ဖျါထီၣ်တၢ်တဂၤ အတၢ်ဂ့ၢ်တၢ်ကျိၤန့ၣ်ဒုးတဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် စံၣ်ဝဲဒၣ်လၢမုၢ်နၤခီအဆၢကတီၢ်တဲဝဲ အဝဲဒၣ်ယိၤတဲဝဲ ใช้ความมืดอำพรางตัวเอง သူဝဲဒၣ်တၢ်ခံးဒ်သိးဒီး ကပာ်တဒၢအဝဲဒၣ်အနီၢ်ကစၢ်သးဒ်သိးဒီးပှၤသုတထံၣ်အီၤတဂ့ၤန့ၣ်သ့န့ၣ်, မ့ၢ်မးလၢမုၢ်ဆါခါဒီးတၢ်နစံၣ်ထီၣ်ပျီပျံၣ်ဒ့ၣ်ဒီး ပှၤမ့ၢ်ကွၢ်နၤဒီးမၤမလူ ပှၤအိၣ်မ့ၢ်တဘူးတယံၤပှၤကွၢ်နၤဖျါမး, အဃိန့ၣ်ဒီးဒ်သိးဒီးပှၤသုတထံၣ်အီၤတဂ့ၤန့ၣ် အသူဝဲဟးထီၣ်ကစုဝဲဒၣ်လၢမုၢ်နၤခီန့ၣ်လီၤ. တဲဝဲဒၣ်ကကန့ၣ်, မ့ၢ်ဟးထီၣ်ခါန့ၣ်ဒုးမ့ၢ်အလ့တၢ်မံဧါ တလ့တၢ်မံဘၣ်ဒုးတဲတဘၣ်ဘၣ် ယဆိကမိၣ်ကလ့ဝဲဒၣ်နၤခီ, မ့ၢ်တလ့ဘၣ်ဒုး တၢ်လီၢ်တၢ်ကျဲနဟးလံာ်ဟးလီၤဂ့ၤဂ့ၤပှၤတဂၤ, နမ့ၢ်တလ့တၢ်မံဘၣ်ဒုး နတထံၣ်ကျဲဘၣ်, ဘၣ်တဘၣ်ဒီးအတၢ်လီၢ်တၢ်ကျဲန့ၣ် မ့ၢ်အိၣ်ဘၣ်ဖုးလၢတၢ်ဘံတၢ်တဆဲးဒီး ပတဲတသ့စ့ၢ်ကီးဘၣ်, ဘၣ်ဆၣ်နာ်က့ယကွၢ်လၢတၢ်ဂီၤပူၤဒုး တမ့ၢ်လၢတၢ်ဘံဘၣ် လီၤဂာ်ဘၣ်ယၤလၢတၢ်ပၢၢ်က့လီၤ. အဃိန့ၣ်ဒီး တဲဝဲဒၣ်လၢခီဖျိလၢပှၤလဲၤအိၣ်သကိး ပှၤလဲၤပၢၢ်အီၤဒီး drone ဒီယူၢ်ဒီကဖျၢၣ်ဘျီ တူၢ်ဝဲဒၣ်တကဲလၢၤဘၣ် တဲဝဲအဃိန့ၣ် အဝဲပာ်တ့ၢ်ကွံာ်ဝဲဒၣ်အသုးကလၢၤ လဲၤစံၣ်ဝဲဒၣ်လၢတရီးဝါတကပၤ တဲဝဲ, တရီးဝါတကပၤန့ၣ် မ့ၢ်အိၣ်တဘူးတယံၤဒီးလီၢ်ကဝီၤဖဲန့ၣ်ဘၣ်လၢ ဆိကမိၣ်ယၤန့ၣ်ဘၣ်နီၤ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢန့ၣ်အမဲာ်ညါ လှုပ်ရှားပယီၤသုး လၢအစံၣ်ဖျိးတဖၣ်အံၤ က့ၤလီၤက့ၤဝဲဆူတရီးဝါ လၢကပာ်ဖှိၣ်အသးဒီးမိၢ်ကီၢ်စဲၣ် စခါကၠံသုးကလၢၤအဃိ ဖဲအက့ၤလၢကျဲဒီတကတီၢ်အပူၤ တၢ်ပၢၢ်ဆၢသုးပာ်ဖှိၣ်လူၤကးတံာ်အခိၣ်လၢကျဲတီၤ ဒီးလူၤခးအဝဲသ့ၣ်တပယူာ်ဃီအိၣ်ဝဲအဂ့ၢ် အဝဲစံးအါထီၣ်ဝဲဒၣ်န့ၣ်လီၤ. တၢ်တခါအံၤ ပှၤသ့ၣ်ညါချုးန့ၢ်အီၤမုၢ်လီၤဃီဝဲ အတၢ်က့ၤလီၤတဘျီညါမ့ၢ်က့ၤလၢမုၢ်နၤခီဘၣ်ဆၣ်သနာ်က့ အတၢ်န့ၣ်မ့ၢ်မုၢ်ဝါထီၣ်န့ၢ်အီၤလၢကျဲခီဧါ မ့တမ့ၢ်ဘၣ်ခီန့ၣ်လၢဒ်လဲၣ်ခီန့ၣ် ပတဲတသ့ဘၣ်. တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် မ့မ့ၢ်ဒ်သိးဒီး အဝဲဒၣ်ပှၤလၢအပာ်ဖျါထီၣ်တၢ်တဂၤအံၤန့ၣ်ဒုး တဲဝဲဒၣ်ဒုး အဝဲတၢ်ပၢၢ်ဆၢသုးန့ၣ် သ့ၣ်ညါချုးဝဲဒၣ် အဃိန့ၣ်ဒီး လၢအတၢ်က့ၤလၢကျဲဒီတဘိညါန့ၣ်ဒီး ဘၣ်တၢ်မၤတံာ်တာ်အီၤ ဘၣ်တၢ်အိၣ်ခိးခးအီၤလၢကျဲ အဃိသတးန့ၣ်ဒုး မ့ၢ်ဘၣ်ဒိဧါ မ့ၢ်သံဧါဒုးတဲတဘၣ်လၢၤဘၣ်. ယဆိကမိၣ်သးဒီး ခီဖျိလၢပှၤခိးခးအီၤလၢကျဲကန့ၣ်န့ၣ် အပိၢ်ဘၣ်တမျိုးကဲ အပိၢ်ဘၣ်ကကလဲၣ်န့ၣ် တၢ်တခါန့ၣ် က့ၤဝဲဒၣ်တုၤချ့လီၤ. လၢစခါကံအတၢ်လီၢ်န့ၣ် က့ၤတုၤချ့လီၤ. တၢ်နးကဲလၢတၢ်ပျံၤတၢ်ဖုး တၢ်ကဲအံၤပၠးထံၣ်န့ၣ် နက့ၤတုၤချ့လီၤ. တၢ်တခါန့ၣ် ယတဲနၤ မ့မ့ၢ်လၢနက့ၤတၢ်န့ၣ် အေးဆေး ပှၤမၤတံာ်တာ်မ့ၢ်တအိၣ်ဘၣ်ဒုးဘၣ်တဘၣ် အတၢ်ဒ့ၣ်စၢၤမ့ၢ်ယံၤဒုးကဘၣ်သူတၢ်ဆၢကတီၢ်ယံၤတစဲးဖိမး ခီဖျိလၢပှၤလဲၤခးပၠးကန့ၣ်န့ၣ် ဒ်သိးဒီးပှၤဂၤကိးထီၣ်ခံနၤ ပှၤဝဲတၢ်ဖျဲၣ်မး ပှၤတဂၤ ဘၣ်တဘၣ်တၢ်ဆၢကတီၢ်မ့ၢ်လဲၤ 3 နၣ်ရံၣ်ကျဲအတၢ်န့ၣ် မနံၤ 30 လဲၤကတုၤလီၤ ယဆိကမိၣ် လၢတၢ်ပျံၤတၢ်ဖုးန့ၣ် စံၣ်လီၤတဃံလီၤတဖုးတဲတဘၣ်ဘၣ် က့ၤတုၤလၢန့ၣ်မ့ၢ်ကသးပှဲၤတပှဲၤသ့ၣ်ညါဘၣ် တၢ်တဝါကထီၣ်လၢကျဲတဘျုးဂၤတဲတသ့က့ဘၣ် တၢ်တခါန့ၣ်နီၤ. ကဲ ကွဲးကဒီးဝဲဒၣ်ဆူမဲာ်ညါကကါအံၤနၤဧၢ တဲဝဲတကးဒံးဘၣ် လှုပ်ရှားသုးကလၢၤ ပယီၤသုးတဖၣ်အံၤ တချုးအဟးထီၣ်ကွံာ်လၢသုးကလၢၤအပူၤအဆၢကတီၢ်န့ၣ် တဲဝဲဒၣ်မၤဟးဂီၤကွံာ်ဝဲ တၢ်အီၣ်တၢ်အီ လၢစိာ်ဝဲဒၣ်တန့ၢ်လၢၤဘၣ်သ့ၣ်တဖၣ် ဝံၤဘျီန့ၣ် ခူၣ်လီၤဘၢဝဲ အပှၤလၢအဘၣ်ဒိဘၣ်ထံးသံတနီၤအိၣ်ဝဲအဂ့ၢ် ဒီးပယီၤသုးသံတၢ်ဘၣ်ဒိဘၣ်ထံးမ့ၢ်ဂ့ၤ တၢ်မၤန့ၢ်တၢ်စုကဝဲၤသ့ၣ်တဖၣ်မ့ၢ်အဂ့ၢ် တၢ်မၤလီၤတံၢ်အီၤအဖၢမုၢ်လီၤအဂ့ၢ် သ့ၣ်ညါဘၣ်ဒ်ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲအသိးန့ၣ်လီၤ. တၢ်န့ၣ်အပတီၢ်တုၤလၢတၢ်သံတၢ်ဘၣ်ဒိဘၣ်ထံးအိၣ် ပှၤလဲၤထီၣ်ရှဲက့ၤတၢ်လီၢ်န့ၣ် ယကနၣ်ဃီတဲဝဲဒၣ် ခူၣ်လီၤဘါဘၢဃာ်ဝဲဒၣ်အပှၤသ့ၣ်တဖၣ် မ့မ့ၢ်လၢတၢ်အီၣ်တၢ်အီလၢကၠီၤဝဲဒၣ်တန့ၢ်ဘၣ်သ့ၣ်တဖၣ်န့ၣ်ဒီး မၤဟးဂူာ်မၤဟးဂီၤကွံာ်ဝဲ ဒ်သိးဒီးပသ့ၣ်ညါဘၣ်အသိး ဒ်သိးဒီးလၢအပူၤကွံာ် ဒ်သိးဖဲဆိကလံန့ၣ် လၢယတဲသကိးဘၣ်တၢ်ဒီးသုးခိၣ်အဲၣ်မးန့ၣ် တဲဝဲဒၣ်ကျိလၢအကၠီၤဝဲဒၣ်တန့ၢ်ဘၣ်သ့ၣ်တဖၣ်မၤဟးဂီၤကွံာ်ဝဲ အဆဲးသံကီးလီၤ. ဒ်သိးဒီးပှၤကညီသုတသူဝဲတၢ်တဂ့ၤန့ၣ် မၤဟးဂီၤကွံာ်ဝဲဒၣ် တဲဝဲဒၣ်ကကန့ၣ် ဖီၣ်မ့ၢ်ချုးနဘၣ်မၢဘှီကဒါက့ၤကျိဝဲ ဘှီမ့ၢ်တဘၣ်ဘၣ်နဘၣ် ဒုးကမၢအီၤလိာ်ချံဂၤဖျၢၣ်ဂၤဖျၢၣ်နီၤ. ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် တကတီၢ်ဃီ လှုပ်ရှားသုးကီၣ်ကးပယီၤသုးကလၢၤအံၤ အပူၤကွံာ် မ့ၢ်ဝဲ KNLA သုးက့ 6 သုးရ့ၣ် 16 အိၣ်ဆိးတၢ်ဘံၣ်တၢ်ဘၢအတၢ်လီၢ် တတီၤ ဒီးစးထီၣ်ဖဲ 2021 နံၣ်အပူၤ သုးကီၣ်ကးအပှၤဟဲထီၣ်ဆီလီၤအသး အိၣ်ဆိးက့ၤဝဲ ဒီးအသုးဂံၢ်ဘါကအိၣ် 75 ဃၣ် ဘၣ်ဆၣ် အိၣ်ဆိးဝဲယံာ် 3 နံၣ်ဘျဲၣ် အလီၢ်ခံ တၢ်ပၢၢ်ဆၢသုးပာ်ဖှိၣ်က့ၤမၤန့ၢ်က့ၤဝဲ အနီၢ်ကစၢ်တၢ်လီၢ်အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်လီၢ်တတီၤအံၤလၢညါမ့ၢ်ဝဲဒၣ်သုးရ့ၣ် 16 အတၢ်လီၢ်မုၢ် ပှၤတဂၤနီၤလၢသုးက့ဃုတကပၤ ယဆိကမိၣ်သးဖဲန့ၣ်ခါန့ၣ်ဒုး အသုဝဲဒုးတၢ်ဘၣ်ဖဲလဲၣ်ဟီဧဲ ဂံၢ်ဘါဂ့ၤ ဒွးဝဲဒၣ်ကကန့ၣ် ဘၣ်ဆၣ်နာ်က့ဒီးအတၢ်န့ၣ်ဒီးအိၣ်ဝဲဒၣ်တထၢၣ်ဘၣ်နၤ မ့မ့ၢ်တၢ်တမံၤတၢ်တလၢ်ဃီန့ၣ်ဒီး မ့မ့ၢ်လၢပှၤဖိသၣ်အိၣ်ဖျဲၣ်လီၤတယံာ်ဘၣ်သံန့ၣ်ဒီး ပှၤတဲဝဲဒၣ်လၢအတကဲတၢ်ဘၣ်. အဃိသတးဒီးန့ၣ် ပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ် တကဲတၢ်ဘၣ် 3 နံၣ်ဘျဲၣ်ဒီး အဝဲဘၣ်တၢၢ်ကွံာ်ဝဲဒၣ်အသုးကလၢၤတဖျၢၣ်အံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢဒီဖဲသုးကီၣ်ကးအိၣ်ဆီလီၤသး 3 နံၣ်ဘျဲၣ်အတီၢ်ပူၤန့ၣ် ခံခီခံကပၤတၢ်ခးလိာ်သးကဲထီၣ်တဘျီလၢ်လၢ် အခါ သုးကီၣ်ကးတကပၤ ခးလီၤစၢၤဝဲကျိဖးဒိၣ် မၤပျံၤမၤဖုးဝဲကမျၢၢ်လီၢ်ကဝီၤဖိအမဲာ်ညါ ကဘီယူၤဟဲခးလီၤစ့ၢ်ကီးတၢ်အဃိ ဒူသဝီအပူၤ ကမျၢၢ်ဟံၣ်ဃီ ဒီးတၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် ဘၣ်ဟးဂီၤကွံာ်ဝဲအသိး လိာ်စါကမျၢၢ်ဒူသဝီဖိတဖၣ်ဘၣ်ဃ့ၢ်ထီၣ်ကွံာ်ဝဲ လၢသဝီပူၤအိၣ်ဝဲအဂ့ၢ် ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. အဝဲန့ၣ်ဒုးပတယာ်ပာ်စၢၤဘၣ်လံ ဖဲအဝဲဟဲဆီလီၤအသးသီသီဆၢကတီၢ်ခါန့ၣ် ပှၤဖဲန့ၣ်ခါန့ၣ် ပှၤမ့ၢ်လဲၤထီၣ်မၤအီၤတမံၤမံၤန့ၣ်ဒုး နတလိၣ်တဲလၢၤဘၣ် လၢအဘူးယံၤသ့ၣ်တဖၣ်န့ၣ် ခးကအိၣ်လီၤစၢၤကျိဖးဒိၣ်တၢ်ကျုကျါကျုကျါ ခးဝဲဒၣ်စ့ၢ်ထီၣ်လီၤ ခးလီၤလၢပှၤဒူပူၤလၢပှၤသဝီပူၤခဲလၢာ်ခဲဆ့ အဃိသတးဒီးန့ၣ်ဒီး ပှၤလၢအပျံၤတၢ်တအိၣ်ပှၤသဝီဖိန့ၣ် ဝံထီၣ်ထၢၣ်ဝံထီၣ်မီၤစံၣ်ကဒီးလံ နလဲၤကွၢ်လၢလီၢ်ကဝီၤဖဲန့ၣ်လံ လဲၤဟ့ၣ်ဘၣ်တၢ်မၤစၢၤန့ၣ် ယဆိကမိၣ်သးပှၤသဝီဖိက့ၤအိၣ်က့ၤဆိးနာ်က့ အမျးကယၤတပှဲၤပှဲၤဘၣ် တနီၤနီၤန့ၣ် အိၣ်ဒံးဒၣ်လၢတၢ်လီၢ်လၢ တၢ်ဘံၣ်တၢ်ဘၢအလီၢ်လီၤ အိၣ်ဝဲဒၣ်တဘူၣ်ဘၣ် ဘၣ်မနုၤအဃိသတးလဲၣ်န့ၣ်ဒီး ဘၣ်တဘၣ်တၢ်အိၣ်သးမ့ၢ်တဂ့ၤဘၣ်ဒီး ပှၤလၢမၤသးစံၣ်ကီမနုၤမတၤသ့ၣ်တဖၣ်တဟဲက့ၤဒံးဘၣ် ပှၤလၢ အလိၤပျီယီၢ်ပျီသ့ၣ်တဖၣ်န့ၣ် ကက့ၤကွၢ်ထွဲက့ၤဒီးလီၢ်ကအိၣ်တနီၤ အဃိသတးဒီးန့ၣ် ပှၤဒၢးလၢပလဲၤထံၣ်ဘၣ်န့ၣ် တကိးဖျၢၣ်ဒံးဘၣ် လၢပှၤအိၣ်ဝဲဒၣ်ဖဲဖဲန့ၣ်န့ၣ်လီၤ. ဝဲကွဲးကဒီးဝဲဒၣ်ဒ်အံၤ လၢအကတၢၢ်တဲဝဲဒၣ် ဒ်န့ၣ်အသိး လိာ်စါသုးကလၢၤ ပယီၤသုးတဖၣ်အံၤ အပူၤကွံာ် လါအီကူးအပူၤ လၢကမၤအါထီၣ်သုးဂံၢ်ဘါအဂီၢ် ဟဲထီၣ်ဝဲလၢကျဲအခါ ဖီၣ်ဝဲဖါပြး လီၢ်ကဝီၤသဝီသးစၢ်ဃုာ်ဒီး မဲၢ်မဲာ်ကျုလီၢ်ကဝီၤသးစၢ်တဂၤ ဒ်တၢ်ဒီသဒၢ ဒီးမၢဝဲတၢ်လဲၤဒုးနဲၣ်ကျဲ ဝံတၢ်ယိးတၢ်ဝံၤအလီၢ်ခံ တုၤလၢအခဲအံၤ တၢ်ဆဲးကျိးသးစၢ်သၢဂၤအံၤ တန့ၢ်လၢၤဘၣ်အဂ့ၢ် ဖါပြးသဝီပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. ဒီးကလဲၣ်ဃီလဲၣ် တၢ်အံၤမ့ၢ်မၤသံဝဲဃီ မ့တမ့ၢ်ဘၣ်ဃီမ့ၢ် မၢဝဲအတၢ်ကဲသုးဃီ မၤတဘၣ်လၢၤဘၣ်. တၢ်လၢပယီၤသုးတၢ်မၤထဲအဝဲအသးလီၤ. အဃိသတးဒီးန့ၣ် မ့ၢ်ပှၤတဖုလၢပတကြၢးရ့ဘၣ်လီၤ. မ့မ့ၢ်ကလၢအတၢ်ဂ့ၤတၢ်ဝါမ့ၢ်အိၣ်ဖျါထီၣ်က့န့ၣ်ဒီး ပကတဲတ့ၢ်မးလၢ ပကထံၣ်ဘၣ်အတၢ်ဂ့ၤမး ဘၣ်ဆၣ်သနာ်က့ မ့မ့ၢ်လီၤလီၤဆဲးခဲခါအံၤဒုး ပတထံၣ်အတၢ်ဂ့ၤတၢ်ဝါဘၣ် ပှၤတဖုအံၤ မ့မ့ၢ်လၢတၢ်အၢတၢ်သီန့ၣ် အိၣ်ဖျါခရၢၣ်လၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ် လိာ်စါ ပယီၤသုးကလၢၤလၢဘၣ်တၢ်လဲၤခးဒီးမၤတံာ်တာ်အီၤ တလီၢ်လီၢ်တလီၢ်လီၢ်အဃိန့ၣ်ဒီး အဝဲဘၣ်ပာ်တ့ၢ်ကွံာ်ဝဲဒၣ်အသုးကလၢၤတဖျၢၣ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ်လၢကွဲးဃာ်ဝဲဒၣ်ဖဲမဟါ ဒီးယဟံးန့ၢ်ဒီးယဟဲဖးပျးဂုာ်က့ၤတံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.